လၢအဂ့ၤ ဒီပုၢ်ဒီဝဲၢ်ကိးဒံကိးဂၤဒဲးမ့ၢ်နီၤ, တဟါညါအံၤ ပထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, တၢ်ဆၢကတီၢ်ဒုးယံာ်ထီၣ်ဝဲတစဲး, ဒီးဖဲပာ်လီၤတၢ်ကစီၣ်ဝံၤဒီး update နီၤ, update မ့ၢ်ဝံၤဒီး ဖိးဒီးဒုး ယဆိကမိၣ်တၢ်ဆၢကတီၢ်ဒုးကတုၤဝဲဒၣ်လၢ နၣ်ရံၣ် 10 12 နၣ်ရံၣ်ဖဲန့ၣ်မ့ၢ်နီၤ. ဒီးတနံၤညါအံၤဒုးန့ၣ် ယဟဲက့ၤပာ်လီၤတၢ်ဂ့ၢ်တၢ်ကျိၤတၢ်ကစီၣ်စဲးခံန့ၣ် မ့ၢ်တၢ်နီတမံၤဒီပုၢ်ဒီဝဲၢ်နီၤ. တနံၤညါယတီလီၤပာ်ယသးလၢယကလဲၤဃုခးအီၣ်တၢ်မ့ၢ်နီၤ, ဘၣ်မနုၤအဃိလဲၣ် လၢကီၢ်စဲၣ်တနီၤနီၤန့ၣ်အီၤဒုးဒီးကဲဝဲဒၣ် တၢ်ခးအီၣ်တၢ်ဘၣ်ဃးဝဲဒၣ်လၢတၢ်ဖိတၢ်လံၤလၢအဆံးမ့ၢ်နီၤ, small scale season န့ၣ် အိၣ်ဒံးဝဲအဃိသတးဒီး ယဆိကမိၣ်ယကလဲၤခးတၢ်, ကလဲၤခးတၢ်ဝံၤဒီး ယတီလီၤပာ်လၢယကလဲၤလၢဝီဝီလီၤ. ဘၣ်ဆၣ်သနာ်က့ တနံၤညါအံၤ မံပၢၢ်လၢဟါလီၤခီ 4 နၣ်ရံၣ်လီၤ, တၢ်လဲၤတၢ်က့ၤတကဲအီၤလၢၤဘၣ်မ့ၢ်နီၤ. ကဆၢထၢၣ်ဖီတ့ၢ်အီၣ်ကဒါတၢ်တဝီလီၤဒုးဒီး ခဲအံၤလုၢ်ထံလုၢ်နိဝံၤ ကပာ်လီၤတၢ်ကစီၣ်ဆၢကတီၢ်ဒီး ဒ်ပသ့ၣ်ညါအသိးလီၤ. ဆၢကတီၢ်ခဲအံၤဒုးန့ၣ် မ့ၢ်ဝဲဒၣ်ကီၢ်မုၢ်နုာ်တကပၤအီၤဒုးန့ၣ် တၢ်ဆၢကတီၢ်လၢမုၢ်ဆါန့ၣ်ဖုး ဒီးတၢ်ဆၢကတီၢ်လၢမုၢ်နၤန့ၣ် အဝဲထီဝဲဒ်န့ၣ်မ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်ဂ့ၤ ဒီပုၢ်ဒီဝဲၢ်တဟါညါအံၤ ပဟဲထံၣ်လိာ်သး ဒီးဒီပုၢ်ဒီဝဲၢ်သရၣ်သမါကၠီနီၤခဲလၢာ်မ့ၢ်နီၤ, ပုၢ်ဝဲၢ်ခဲလၢာ်ဒီး တၢ်ဂ့ၢ်တၢ်ကျိၤတၢ်ကစီၣ်လၢကတဲပၠးဒီပုၢ်ဒီဝဲၢ်န့ၣ် အိၣ်ဝဲဒၣ်သၢပတီၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU ဒူ sorry, KNU ချၢၣ်လွံၢ်ထူၣ်ကီၢ်ရ့ၣ်အပူၤနီၤ, မီၤစိရိၤသုးဖိလၢအမ့ၢ်ဝဲကညီကလုာ်တဂၤ အဝဲဟဲက့ၤပာ်လီၤက့ၤတၢ်စုကဝဲၤလၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 3 သုးရ့ၣ် 9 စုတီၤအဖီလာ်ဒ်န့ၣ်မ့ၢ်နီၤ, တၢ်ဂ့ၢ်တခါ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးလၢသုးက့ 3 ဟီၣ်ကဝီၤစ့ၢ်ကီးလီၤ. သုးမီၤစိရိၤ သူတၢ်စုဆူၣ်ခီၣ်တကးလၢကဲထီၣ်သးလၢအဝဲဒၣ်မူကီၢ်ဆၣ်အပူၤန့ၣ် ကမျၢၢ်သံကဒီးဝဲဒၣ်လွံၢ်ဂၤ sorry, သၢဂၤတဲဝဲနီၤ, ဒီးဘၣ်ဒိတဂၤဒီး ဟံၣ်ဃီတနီၤဟးဂီၤဝဲဒၣ်န့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU ဒူပျၢ်ယၤကီၢ်ရ့ၣ်အပူၤနီၤ, ကညီကီၢ်ဒီးကီၢ်ကၠီၣ်တဲၣ်ကီၢ်ဆၢလၢအမ့ၢ်ဝဲဒၣ် ရၤမတံအဝ့ၢ်အပူၤန့ၣ် လၢပသ့ၣ်ညါဝဲဒၣ်ဆၢကတီၢ်ခဲခဲအံၤန့ၣ် တရူးတဂၤလၢအဝဲဘျၢၣ်ဝဲဒၣ်ကါ ဘျၢၣ်လူၤ အဝဲတဲာ်ဘၣ်ဝဲဒၣ်ပှၤ အဝဲ ကါခံခိၣ်ဒီးစဲးကဲးတခိၣ်မ့ၢ်နီၤ, ခီပညီဘျၢၣ်ဘၣ်ဝဲဒၣ်ကါ Honda Fit တခိၣ်, အဝဲ ဆိုင်ကယ် တခိၣ်, ဝံၤလီၤဒုးဒီးတဲာ်ကဒီးဝဲဒၣ်ကါဖးဒိၣ်လၢအကျဲဝဲဒၣ် အဝဲလၢကမူၣ်ကျဲတံၢ်သ့ၣ်တဖၣ်မ့ၢ်နီၤ, ခီပညီန့ၣ် ဘံလၢမံၤဖၠီၤကါယဲန့ၣ် အဝဲကါလၢအတီၢ်ဘံလၢမံၤအူရ့ၣ်ဂၤန့ၣ် တၢ်ခါန့ၣ် အဝဲဘျၢၣ်ဝဲတခိၣ်အဃိန့ၣ် တရူးတဂၤအံၤန့ၣ်နီၤ ပှၤကမျၢၢ်သ့ၣ်တဖၣ်ကဟံးဝဲဂ့ၢ်ဝီအဂ့ၢ်တကးဘၣ်မဲာ်ညါန့ၣ် BGF မီၢ်သိးပှၤဟံးန့ၢ်ဝဲတၢ်ဒီသဒၢလၢအဂီၢ်စ့ၢ်ကီးတၢ်ဂ့ၢ်တခါန့ၣ်လီၤ. အဃိသတးန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် ပသ့ၣ်ညါဝဲဒၣ်လၢဘၣ်တၢ်ကွဲးလီၤဝဲလၢကညီကျိာ်ဒီးပယီၤကျိာ်စ့ၢ်ကီးတၢ်တခါအံၤဒ်န့ၣ် ကညီဖိသ့ၣ်တဖၣ်ဒီးပသ့ၣ်ညါလီၤ လၢ သုးမီၤစိရိၤစုတီၤဖီလာ်မ့ၢ်ဂ့ၤ သုးမီၤစိရိၤစုပူၤနာ်က့မ့ၢ်ဂ့ၤ အဝဲသ့ၣ်န့ၣ် ကဲသုးဒ်န့ၣ်အိၣ်ဒီဒူၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤန့ၣ်ကွဲးလီၤဝဲလၢပယီၤကျိာ်ဒီးကညီကျိာ်တခါခံခါမ့ၢ်နီၤ, ခီပညီန့ၣ် ယကလဲၤဆိလၢကညီကျိာ် မ့ၢ်ဝံၤဒီး ဆဲးထီၣ်နၢ်လၢ ဒီပုၢ်ဒီဝဲၢ်နီၤ တနီၤနီၤဃ့ request အိၣ်စ့ၢ်ကီးဒီး မ့ၢ်ကလုာ်ဂၤသ့ၣ်တဖၣ်မ့ၢ်နီၤ တဲဝဲဒၣ်လၢ အဝဲကဲသမုၣ်သကိးစ့ၢ်ကီးမ့ၢ် တဲဒၣ်မုၣ်သးကနၣ်အံၤမ့ၢ်နီၤ တၢ်လၢနတဲလီၤသ့ၣ်တဖၣ်တဘျီခီၣ်န့ၣ်မ့ၢ်နီၤ မ့ၢ်မနုၤဂ့ၤ ဖးဝဲဒၣ်လၢဘၣ်လၢခိၣ်တီတဖျၢၣ်တကွံလီၤ တဲဝဲတနၢ်ပၢၢ်ဝဲဒ်န့ၣ်မ့ၢ်နီၤ. သနာ်က့ဒီးတၢ်ကစီၣ်လၢအဖုၣ်ဒံးအီၤဒုဒီး ဒီပုၢ်ဒီဝဲၢ်ပက request န့ၢ်အီၤလၢပယီၤကျိာ်တစဲးတမှဲးနီၤ မ့ၢ်တလီၤဒၣ်ဘၣ် ဘၣ်ဆၣ်သနာ်က့နၢ်ပၢၢ်မ့ၢ်သ့ဝံၤလီၤမ့ၢ်နီၤ. သနာ်က့ဒီး မ့မ့ၢ်တၢ်ကစီၣ်လၢအထီသ့ၣ်တဖၣ်ဒီး ပကကစဲးထဲလၢကညီကျိာ်လဲၤလီၤဒ်န့ၣ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် တဲဝဲဒၣ်မ့ၢ်နီၤ ဘၣ်တၢ်ကွဲးလီၤဝဲဒၣ်ဖဲလါ February 6 သီ 2026 အနံၣ် လၢ KNU လီၢ်ခၢၣ်သးမ့ၢ်နီၤ သုးမီၤစိရိၤသုးဖိတဂၤဟဲဟ့ၣ်လီၤအသးဆူ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 9 အစုပူၤ တဲဝဲဒ်န့ၣ်မ့ၢ်နီၤ. လၢ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲ ကီၢ်ရ့ၣ်လၢချၢၣ်လွံၢ်ထူၣ် လၢအမ့ၢ်ဝဲဒၣ်လၢၢ်ဒိၣ်ကီၢ်ဆၣ်အပူၤန့ၣ် ဖဲ 2026 နံၣ် လါ February 4 သီအနံၤ သုးမီၤစိရိၤအသုးရ့ၣ်လၢအမ့ၢ်ဝဲခီၣ်သုးရ့ၣ် ခလရ 39 သုးဖိလၢအမ့ၢ်စီၤအါဘျီ အမ့ၢ်လၢစီၤအါဘျီ အသးနံၣ်အိၣ် 32 နံၣ်အံၤ ဟဲဟ့ၣ်လီၤအသးဖဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လၢ KNLA သုးရ့ၣ် 9 အစုပူၤန့ၣ်လီၤ. ဒီးအဝဲမ့ၢ်ဝဲကညီကလုာ်စ့ၢ်ကီးန့ၣ်လီၤ. သုးမီၤစိရိၤသုးဖိလၢအဘၣ်တၢ်ထၢန့ၢ်ဆူၣ်သုးသ့ၣ်တဖၣ်အံၤ ကပာ်လီၤတၢ်စုကဝဲၤဒီးဟဲနုာ်လီၤပာ်ဖှိၣ်အသးဒီးတၢ်ပၢၢ်ဆၢကရူၢ်ကရၢလၢအအိၣ်ဘူးဒီးအဝဲသ့ၣ်တဖၣ်အဂီၢ်န့ၣ် KNU ကညီဒီကလုာ်စၢဖှိၣ်ကရၢ ဆီၣ်တခူထီၣ်ဝဲဒၣ်အဂ့ၢ်စ့ၢ်ကီးန့ၣ်သ့ၣ်ညါဘၣ်န့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ နအိၣ်လၢဒုၣ်ဒါကျါဒီး နမ့ၢ်ဒုၣ်ဒါလီၤမ့ၢ်နီၤ. အဃိသတးဒီး အဝဲမ့ၢ်ကညီဂ့ၤ တမ့ၢ်ကညီဂ့ၤနီၤ လၢဟဲအိၣ်လၢပသိးပကျါဒ်အံၤဒ်န့ၣ် ဘၣ်တၢ်တူၢ်လိာ်သနာ်က့ဒီးတၢ်ခဲလၢာ်န့ၣ် ဘၣ်ပလီၢ်ပသးဒီပုၢ်ဒီဝဲၢ်မ့ၢ်နီၤ. တၢ်လၢအဝဲဒၣ်ပကတဲယၤလဲၣ်, တၢ်လၢထွံၣ်မံၤဒိၣ်ထီၣ်လၢ အဝဲပကတဲထွံၣ်ဒၢ လဲၤဒိၣ်ထီၣ်လၢထွံၣ်မံၤအကျါန့ၣ် အသးလီၤထွံၣ်မံၤလီၤမ့ၢ်နီၤ. အဝဲ တၢ်လီၤဆီဒိၣ်ဒိၣ်ဘၣ်အဃိန့ၣ် ဘၣ်ပလီၢ်သးဒ်န့ၣ်မ့ၢ်နီၤ. နာ်က့ဘုၣ်ဒၢနာ်က့န့ၣ် ဘၣ်ပလီၢ်သးလီၤမ့ၢ်နီၤ. အဃိတၢ်န့ၣ်မ့ၢ်နီၤ တၢ်အီၣ်ဆီဒီးတၢ်တအီၣ်ဆီဘၣ်န့ၣ် တၢ်တလီၤဆီဘၣ် ဒီပုၢ်ဒီဝဲၢ်မ့ၢ်နီၤ. အဝဲန့ၣ်တၢ်ဂ့ၢ်တၢ်ကျိၤနီၤ လၢကညီကျိာ်တကပၤ ဒီးကွဲးဝဲလၢပယီၤကျိာ်တစဲးဖိမ့ၢ်နီၤ ကွဲးလီၤဝဲဒၣ်ဒ်လဲၣ်န့ၣ် အာဏာသိမ်းအကြမ်းဖက်စစ်တပ်မှာ အတင်းအဓမ္မစစ်မှုထမ်း စေခိုင်းခံရသူ တ သးတအူ ကရင်အမျိုးသားလွတ်မြောက်ရေးတပ်မတော် တပ်ရင်း 9 ထံ လက်နက်ချအလင်းဝင်တာ ဖေဖော်ဝါရီလ 6 ရက် 2026 ခုနှစ် KNU ဗဟိုထုတ်ပြန်ချက် KNU ကရင်အမျိုးသားအစည်းအရုံး ကော့သူလ့ၤအုပ်ချုပ်မှုနယ်မြေ ချဲလွံထူခရိုင် လက်ဒိုမြို့နယ်အတွင်း 2026 ခုနှစ် ဖေဖော်ဝါရီလ 4 ရက်နေ့တွင် အာဏာသိမ်းအကြမ်းဖက်စစ်တပ်မှ အတင်းအဓမ္မစစ်မှုထမ်းစေခိုင်းခံရသော ခလရ 39 တပ်ရင်းမှ စောအမ်းဘြီ 32 နှစ် မှ ကရင်အမျိုးသားလွတ်မြောက်ရေးတပ်မတော် တပ်ရင်း 9 ထံသို့ လက်နက်ချအလင်းဝင်လာခဲ့ကြပါသည်။ လက်နက်ချအလင်းဝင်လာသည့်တပ်သားသည် မိမိဆန္ဒမပါဘဲ အတင်းအဓမ္မစစ်မှုထမ်းစေခိုင်းခံရသူဖြစ်ကြပြီး ၎င်း၏ KNU ကရင်အမျိုးသားအစည်းအရုံးမှ ကောင်းမွန်စွာထိန်းသိမ်းစောင့်ရှောက်ထားပါသည်။ အာဏာသိမ်းအကြမ်းဖက်စစ်ကောင်စီတပ်တွင်ရှိ အတင်းအဓမ္မစစ်မှုထမ်းစေခိုင်းခံရသူများအနေဖြင့် မိမိတို့နှင့်နီးစပ်ရာတော်လှန်ရေးတပ်ဖွဲ့ထံသို့ အလင်းဝင်ရောက်လာကြပါရန် မိမိတို့ KNU ကရင်အမျိုးသားအစည်းအရုံးအနေဖြင့် တိုက်တွန်းအသိပေးပါသည်။ တၢ်ဂ့ၢ်န့ၣ်မ့ၢ်ဒၣ်ဒ်သိးသိးလီၤ. ပကလဲၤက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒ်န့ၣ် ပကလဲၤလၢကညီကျိာ်တခါလီၤ. ဘၣ်မနုၤအဃိလဲၣ် တၢ်ဂ့ၢ်ဝဲန့ၣ် တဲကဲထီၣ်သးန့ၣ် လၢ ချဲလွံထူကီၢ်ရ့ၣ်အပူၤမ့ၢ်နီၤ, အဝဲသ့ၣ်ညါလၢ အဝဲဒၣ်တၢ်ဂ့ၢ်န့ၣ်ကွဲးဒၣ်ဒ်အံၤမ့ၢ်နီၤ, လၢမူကီၢ်ဆၣ်အပူၤန့ၣ် ခီဖျိပယီၤသုးမီၤစိရိၤ သုးဖိတဖၣ်သူဝဲဒၣ်ကျိဖးဒိၣ်ဒီး drone ကဘီယူၤဒီးခးလီၤဝဲတၢ်လၢကမျၢၢ်အိၣ်ဆိးတၢ်လီၢ်အဃိ ကမျၢၢ်သံသၢဂၤဘၣ်ဒိဝဲတဂၤဒီး ဟံၣ်ဟးဂီၤဝဲဒၣ် 17 ဖျၢၣ်အဂ့ၢ်န့ၣ်လီၤ. တၢ်ဂ့ၢ်န့ၣ်ကဲထီၣ်သးဖဲလါ February တၢ်ကစီၣ်န့ၣ် ဘၣ်တၢ်ကွဲးလီၤဝဲဒၣ်ဖဲလါ February 6 သီ 2026 နံၣ်လၢ KNU လီၢ်ခၢၣ်သးတကပၤ KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ကီၢ်ရ့ၣ်လၢအမ့ၢ်ဝဲချဲလွံထူကီၢ်ရ့ၣ် မူကီၢ်ဆၣ်အပူၤ ခီဖျိပယီၤသုးမီၤစိရိၤသုးဖိတဖၣ်သူဝဲဒၣ်ကျိဖးဒိၣ် drone ကဘီယူၤသ့ၣ်တဖၣ်ဒီးခးလီၤတၢ်လၢကမျၢၢ်အိၣ်ဆိးအလီၢ်နီၤ, အိၣ်ဆိးအလီၢ် ကမျၢၢ်ဖိသ့ၣ်တဖၣ် သူၣ်အီၣ်ဖျးအီၣ်တၢ်အလီၢ်အဃိ ပှၤကမျၢၢ်သံဝဲဒၣ်သၢဂၤ ဘၣ်ဒိဝဲတဂၤဒီး ဟံၣ်ဟးဂီၤဝဲ 17 ဖျၢၣ်န့ၣ်လီၤ. ဆၢကတီၢ်ဖဲလါ February 1 သီ 2026 အနံၣ်န့ၣ် ပယီၤသုးမီၤစိရိၤလၢအမ့ၢ်ဝဲ ခီၣ်ချ့သုးရ့ၣ် ခမရ ပယီၤကိးလၢ ချံမၠးတပ်ရင်း မ့ၢ်နီၤ လၢအမ့ၢ်ဝဲဒၣ် 439 သုးရ့ၣ် ခးလီၤဝဲကျိဖးဒိၣ်ယဲၢ်ဖျၢၣ်ဆူ ခ့ကၠံသဝီ, လ့ဒိၣ်သဝီ, ငတိခ့သဝီပူၤအဃိ ခ့ကၠံသဝီပူၤ ကမျၢၢ်ဟံၣ်ခံဖျၢၣ်ဘၣ်ဟးဂီၤဝဲဒၣ်န့ၣ်လီၤ. ဖဲဟါလီၤခီ 1 နၣ်ရံၣ်မံးနံး 40 အဆၢကတီၢ် ပယီၤသုးမီၤစိရိၤလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် 439 သုးရ့ၣ် သူဝဲဒၣ် drone တ့ၢ်လီၤဝဲမ့ၣ်ပိၢ်ဆူ ခ့ကၠံသဝီပူၤအဃိ ကမျၢၢ်ဟံၣ်နွံဖျၢၣ်ဘၣ်ဟးဂီၤဝဲဒၣ်န့ၣ်လီၤ. 2026 နံၣ် လါ February 2 သီအနံၤစ့ၢ်ကီး မီၤစိရိၤသုးလၢအမ့ၢ်ဝဲခီၣ်ချ့သုးရ့ၣ် 439 သုးရ့ၣ် သူဝဲ drone ဒီးလဲၤတ့ၢ်လီၤဝဲမ့ၣ်ပိၢ်ဆူ ခ့ကၠံသဝီပူၤအဃိ ပှၤသဝီဖိပိာ်မုၣ်ဒီး ပှၤသဝီဖိပိာ်မုၣ်ဒီး ပိာ်မုၣ်တဂၤမ့ၢ်နီၤ ပိာ်မုၣ်တဂၤ လၢအမံၤမ့ၢ်ဝဲ ဒေါ်ထွေးယံၤသဲ sorry အမံၤမ့ၢ်ဒေါ်ထွေးယံၤသဲ အိၣ် 55 နံၣ် ဘၣ်သံကွံာ်ဝဲဒၣ်ဒီး ဟံၣ်လွံၢ်ဖျၢၣ်ဘၣ်ဒိ ဟံၣ်လွံၢ်ဖျၢၣ်ဘၣ်ဟးဂီၤဝဲဒၣ်အဂ့ၢ်န့ၣ်လီၤ. ခီပညီဖဲန့ၣ် ကမျၢၢ်သံတဂၤဒီး ဘၣ်ဟံၣ်ဟးဂီၤလွံၢ်ဖျၢၣ်, ဒီးဖဲလါ 2026 နံၣ် လါ February 4 သီအနံၤဂီၤခီ ကဘၣ်ဝဲဒၣ်ဖဲနၣ်ရံၣ် 10 တခီ အဆၢကတီၢ်န့ၣ် ပယီၤသုးမီၤစိရိၤကဘီယူၤလၢ တီအူသုးကဘီယူၤ သန့တဘ့ၣ် လဲၤတ့ၢ်လီၤဝဲမ့ၣ်ပိၢ်ခံဖျၢၣ်ဆူ စီၤခံသဝီပူၤအဃိ စီၤကျၢၤမူ 9 နံၣ် ဘၣ်သံကွံာ်ဝဲဒၣ်န့ၣ်လီၤ. ဖဲဂီၤခီ 11 နၣ်ရံၣ်အဆၢကတီၢ်စ့ၢ်ကီး ပယီၤသုးမီၤစိရိၤလၢအမ့ၢ်ဝဲဒၣ် ခီၣ်ချ့သုးရ့ၣ် 439 သုးရ့ၣ် သူဝဲဒၣ် drone လဲၤတ့ၢ်လီၤဝဲမ့ၣ်ပိၢ်ဆူ ခ့ကၠံသဝီပူၤအဃိ မီၤမျိုး 58 နံၣ် ဘၣ်သံကွံာ်ဝဲဒၣ်စ့ၢ်ကီးန့ၣ်လီၤ. ဖဲဟါလီၤခီ 3 နၣ်ရံၣ် 55 မံးနံးအဆၢကတီၢ်စ့ၢ်ကီးန့ၣ် ပယီၤသုးမီၤစိရိၤလၢအမ့ၢ်ဝဲခီၣ်သုးရ့ၣ် ခလရ 60 သုးရ့ၣ် သူကဒီးဝဲ drone လဲၤတ့ၢ်လီၤဝဲမ့ၣ်ပိၢ်ခံဖျၢၣ် တကးဒံးဘၣ်ခးလီၤဝဲ 120 မမ ကျိဖးဒိၣ်ဆူ ငထွ့စိၣ်သဝီပူၤအဃိ စီၤတၢ်န့ၢ်သါ 14 နံၣ် ဘၣ်ဒိဝဲဒၣ်န့ၣ်လီၤ. ဖဲ 2026 နံၣ် လါ February 5 သီအနံၤစ့ၢ်ကီး ဂီၤခီ 8 နၣ်ရံၣ် မံးနံး 30 အဆၢကတီၢ် ပယီၤသုးမီၤစိရိၤလၢအမ့ၢ်ဝဲခီၣ်သုးရ့ၣ် ခမရ 439 အသုးရ့ၣ်သူဝဲ drone ဒီးလဲၤတ့ၢ်လီၤဝဲမ့ၣ်ပိၢ်ဃုဖျၢၣ်လၢ မ့ၣ်နံၤကွ့ မ့ၣ်နံၤကွ့နီၤ ခီပညီန့ၣ် မ့ၣ်နံၤကွ့နီၤ ဟီၣ်ခိၣ်ဂီၤ ဟီၣ်ခိၣ်ဂီၤ အသဝီပူၤအဃိ ကမျၢၢ်ဖိဟံၣ်ဟးဂီၤဝဲဒၣ်လွံၢ်ဖျၢၣ်အဂ့ၢ်သ့ၣ်ညါဘၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ကဲထီၣ်သးလၢ သုးက့သၢတကပၤတၢ်အိၣ်သးန့ၣ်လီၤ. ဒီးပကလဲၤက့ၤ တၢ်ဂ့ၢ်တၢ်ကျိၤတၢ်ကစီၣ်လၢအလီၢ်ခံကတၢၢ်တခါ, တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါန့ၣ် တၢ်ကဲထီၣ်သးဒ်န့ၣ် လၢအမ့ၢ်ဝဲဒၣ် KNU ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲကီးတရံးကီၢ်ဆၣ်အကီၢ်ဆၢဒီး ကညီကီၢ်ဒီး ကီၢ်ကၠီၣ်တဲၣ်အကီၢ်ဆၢလၢအမ့ၢ်ဝဲဒၣ် ရၤမတံဝ့ၢ်မ့ၢ်နီၤ, ဝ့ၢ်ဝဲအံၤန့ၣ် တဲဝဲဒၣ် အဝဲတရူးတဂၤလၢဟးဘျၢၣ်ဝဲဒၣ်ပှၤသိလ့ၣ်သ့ၣ်တဖၣ်ဒီးစဲးကၢၤသ့ၣ်တဖၣ်အံၤန့ၣ် အဝဲ BGF ဟံးန့ၢ်ဝဲတၢ်ကဟုကယာ်နီၤ. တၢ်ကဲထီၣ်သးန့ၣ်မ့ၢ်ဒ်အံၤ, မၠၣ်ဝတံၣ် ရၤမတံ ဒီးပသ့ၣ်ညါရၤမတံအဝ့ၢ်ကဝီၤဒ့ယဲၢ် ဖဲ ကဝီၤဒ့ယဲၢ်နီၤ, ဖဲ BGF 13 gate ကျဲတီတီန့ၣ် တၢ်ဆၢကတီၢ်တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါ February 5 သီအနံၤ 2026 မ့ၢ်နီၤ. န့ၣ်တရူးလၢအနီၣ်ကါ နီၣ်ကဒါဝဲကျဲခိၣ်ခံကဒါတဂၤ, ခီပညီနီၣ်ကါလၢ ကျဲဒီးကအိၣ်လဲၤတဘိက့ၤတဘိဒ်န့ၣ်မ့ၢ်နီၤ, နီၣ်ဝဲဒၣ်လၢ ဘျီဘျီဒ်န့ၣ် ခိၣ်ခံတဂၤန့ၣ် တဲဝဲဒၣ်မ့ၢ်နီၤ, အဝဲနီၣ်ဝဲဒၣ် Audi နီၣ်ဝဲဒၣ် Audi အလွဲၢ်ဝါတခိၣ် မ့ၢ်နီၤ, ဒီးအဝဲနီၣ်ဟးက့ၤနီၣ်ခိၣ်ခံကါအခါန့ၣ် ဘၣ်လၢမုၢ်ဃ့ၢ်လီၤကၠိပျၢ်ဆၢကတီၢ် ဖဲ 4 နၣ်ရံၣ်ဖဲန့ၣ်မ့ၢ်နီၤ, ဖဲဖဲန့ၣ်န့ၣ် ပှၤနီၣ် Honda Fit တဂၤလၢအဝဲလဲၤပိာ်ကၠိဝဲပှၤကၠိဖိလၢကၠိ အဝဲဟးထီၣ်လၢဟးက့ၤနီၣ်ကါအခါန့ၣ် တရူးလၢအနီၣ်ကါခိၣ်ခံတဂၤန့ၣ် ဘျၢၣ်ဝဲဒၣ် Honda Fit တခိၣ်န့ၣ်, Honda Fit တခိၣ်န့ၣ် ဟးဂီၤဝဲဒၣ်ဒီးပှၤနီၣ်ကါကစၢ်စ့ၢ်ကီး အဘၣ်ဒိဝဲဒၣ်စ့ၢ်ကီးန့ၣ်လီၤ. တရူးအံၤနီၤ ဖဲဝဲဘျၢၣ်ဝဲကါဝံၤန့ၣ် တပတုာ်အကါဘၣ်မဲာ်ညါ အဝဲဆဲးနီၣ်ဃ့ၢ်ကဒီးအကါဒီး ဘျၢၣ်ဘၣ်ကဒီးဝဲဒၣ်ပှၤနီၣ် ပှၤဒၢးစဲးကဲး တဲာ်စံတခိၣ် ခီပညီပှၤလၢအနီၣ်လဲၤအီၣ်လၢကၢ်တခိၣ်မ့ၢ်နီၤ, ဖဲန့ၣ်ပှၤဒၢးစဲးကဲး ပှၤနီၣ်စဲးကဲးကစၢ်ဒီးပှၤဒၢးစဲးကဲးပိာ်မုၣ်တဂၤစ့ၢ်ကီး အစုကၢ်ခီၣ်ကၢ်ဝဲခံဂၤလၢာ်န့ၣ်လီၤ. ခီပညီပှၤနီၣ်စဲးကဲးကစၢ်န့ၣ်စုကၢ်, မ့မ့ၢ်လၢပှၤဒၢးစဲးကဲးပိာ်မုၣ်ဂၤန့ၣ် အခီၣ်ကၢ်ကဒီးဝဲဒီးတရူးအံၤန့ၣ် တပတုာ်ဝဲအမဲာ်ညါ အဝဲဆဲးနီၣ်ဃ့ၢ်ကဒီးကါအဆၢကတီၢ်ခါ ဘျၢၣ်ဘၣ်ကဒီးဝဲဒၣ် သိလ့ၣ်လၢအကျဲဝဲဒၣ် အဝဲ လၢၢ်ကမူၣ်မ့ၢ်နီၤ, ခီပညီလၢၢ်ကမူၣ် ဒီးအဝဲကျဲတံၢ် ခီပညီန့ၣ် ဘံလၢမံၤကါဒ်န့ၣ်မ့ၢ်နီၤ, ဘံလၢမံၤဖျိးဝဲ ဖျိးဘံလၢမံၤကါလၢ ဖျိးဘံလၢမံၤတခိၣ်လၢပတုာ်အကျဲကပၤန့ၣ် အဝဲဘျၢၣ်ဘၣ်ဝဲဖဲန့ၣ်ဝံၤလီၤဒ်န့ၣ် အကါန့ၣ်နီၤ ခီဖျိလၢခိၣ်တဘှံးနၢ်တဘှံးအဃိဒီး ဆဲးဟးဂီၤလဲၤတန့ၢ်လၢ နီၣ်တဲဝဲတန့ၢ်လၢၤဘၣ် ဒီးအဝဲတရူးအံၤန့ၣ် အဝဲဒွးလၢကစံၣ်မ့ၢ်နီၤ, အဝဲအိးထီၣ်ကြဲးအခါန့ၣ် ပှၤသဝီဖိသ့ၣ်တဖၣ်ကဝီၤတံၢ်ဃာ်အီၤ ဒီးဖီၣ်ဃံးအီၤဆၢကတီၢ်အခါန့ၣ် ဒီးဖဲဝဲဘျၢၣ်ဘၣ်ဝဲဒၣ်ဘံလၢမံၤကါတခိၣ်အံၤအကါပတုာ်အလီၢ်န့ၣ် ဘူးဝဲဒၣ်ဒီး တဲဝဲဒၣ် အဝဲဖဲဖဲန့ၣ် အိၣ်ဝဲဒၣ်ဖဲဖဲန့ၣ် ကျဲကပၤတီတီန့ၣ်မ့ၢ်နီၤ, အိၣ်ဝဲဒၣ်ဒီးအဝဲ KTV ဃဲသဲယိၣ်တဖျၢၣ်မ့ၢ်နီၤ, ကရၢက့ယိၣ်တဖျၢၣ် လၢကိးဒၣ်လၢ Light Night မ့ၢ်နီၤ, ကိးဒၣ် Light Night မ့ၢ်နီၤ, ခီပညီန့ၣ် မုၢ်နၤကပီၤနီၤ, မုၢ်နၤလီၤမ့ၢ်ကပီၤ Night Light KTV ဖဲန့ၣ်န့ၣ် BGF သုးသ့ၣ်တဖၣ်လၢအလဲၤမၤဃဲသဲမုၣ်ဖဲန့ၣ်သ့ၣ်တဖၣ်န့ၣ် ဟဲထီၣ်ဝဲဒၣ်မ့ၢ်နီၤ, လၢမုၢ်ဆါအီၤန့ၣ် အိၣ်ဖဲ KTV ပူၤန့ၣ် ဟဲထီၣ်ဝဲဒၣ်ဒီးတဲဝဲဒၣ်မ့ၢ်နီၤ, အဝဲခးပိၢ်ထီၣ်ကျိ ဒီးခးပိၢ်ထီၣ်ကျိဒီး အဝဲ ဟဲဝဲဆူတရူးတဂၤန့ၣ်အအိၣ်မ့ၢ်နီၤ, ဒီး ဟဲဝဲဆူတရူးတဂၤန့ၣ်အအိၣ်လီၤဒုန့ၣ် အဝဲခီပညီဟံးန့ၢ်ဝဲတၢ်ဃုကယၤလၢတရူးတဂၤန့ၣ်အဂီၢ်, ဝံၤလီၤဒုန့ၣ် အဝဲ သဝီဖိသ့ၣ်တဖၣ်ဒုန့ၣ် တဘၣ်သးဘၣ်, သဝီဖိသ့ၣ်တဖၣ်တဲဝဲဒၣ်လၢ တရူးတဂၤအံၤ မၤကမၣ်တၢ်ဒ်အံၤဒ်ဘၣ်မ့ၢ်နီၤ, ခီပညီကဘၣ်ရှဲဆိတၢ်ဂ့ၢ်, မ့တမ့ၢ်ဒီး ပကဘၣ်လဲၤထံၣ်လိာ်သးလၢတၢ်လီၢ်လၢတၢ်ကဘၣ်ရှဲတၢ်ဂ့ၢ် တၢ်ကဘၣ်ဖီၣ်ဝဲမ့ၢ်ဝံၤန့ၣ် မ့ၢ်ဒီးနသုက့ၤကိးဖဲသုသးသ့ဒ်မ့ၢ်နီၤ, ဖဲန့ၣ်အခါန့ၣ် BGF သ့ၣ်တဖၣ်န့ၣ် ကနၣ်ဝဲကမျၢၢ်တဖၣ်ကလုၢ်ဘၣ်အမဲာ်ညါန့ၣ်မ့ၢ်နီၤ, အဝဲသ့ၣ် ဂၤခံဂၤသၢဂၤန့ၣ် ဆဲးထီၣ်ကဒီးကျိတဲဝဲဒၣ်မ့ၢ်နီၤ, ခီပညီ ဆဲးထီၣ်ကဒီးကျိလီၤပညိၣ်ဝဲပှၤကမျၢၢ်သ့ၣ်တဖၣ်မ့ၢ်နီၤ, တဲဝဲဒၣ်နသုန့ၣ် သုလုၢ်သုပှ့ၤတအိၣ်နီတမံၤဘၣ်, မင်းတို့အပိုင်ကောင်လဲ ဘာတန်ဖိုးမှမရှိတဲ့ကောင် တဲဝဲဒ်န့ၣ်မ့ၢ်နီၤ, တဲကမျၢၢ်တဖၣ်ဒ်န့ၣ် ဒီးအဝဲသုလုၢ်သုပှ့ၤတအိၣ်ဘၣ်ဝံၤလီၤဒ်န့ၣ် အဝဲတူၢ်ဝံၤဝဲဒၣ်ကမျၢၢ်လၢ တဲအါတၢ်တဂၤခံဂၤဝံၤလီၤ အဝဲသ့ၣ်မၤဒၢၣ်ဝဲကမျၢၢ်ဝံၤလီၤ မၤဒၢၣ်ဝဲလီၤဒ်န့ၣ် ထူတံၢ်ဝဲဒၣ် လီၤဒ်န့ၣ် အဝဲပျၢ်ထီၣ်ဝဲ ကမၤဒၢၣ်ဝဲဒီး ဆီၣ်ဖျိးဝဲယါန့ၣ်မ့ၢ်နီၤ, ဝံၤလီၤဒ်န့ၣ် အဝဲသ့ၣ်က့ၤကိးဝဲ တရူးတဂၤအံၤဆူ KTV ဃဲသဲယိၣ်တဖျၢၣ်န့ၣ်အပူၤန့ၣ်လီၤ. ဒီးပှၤကမျၢၢ်သ့ၣ်တဖၣ်ဒုးသးတမံဘၣ် ဘၣ်ဆၣ်မၤတသ့တၢ်နီတမံၤဘၣ်, ဘၣ်ဆၣ်ဝံၤတတီၤဝံၤဒိၣ်ဒိၣ်န့ၣ် ပယီၤသုး ပယီၤသုးဒီးပယီၤပၢၤကီၢ်န့ၣ်ဟဲလီၤကဒါ, ပယီၤသုးဒီးပယီၤပၢၤကီၢ်န့ၣ်ဟဲလီၤဒီးသံကွၢ်ဝဲဒၣ်တၢ်အိၣ်သးတၢ်ကဲထီၣ်သးဝံၤလီၤဒ်န့ၣ် ဒီးသံကွၢ်ဝဲဒၣ်ပှၤလဲၤကိးပှၤတဂၤန့ၣ်ဖဲလဲၣ်, တရူးတဂၤန့ၣ်ဖဲလဲၣ်ဝံၤလီၤဒုးအဆၢကတီၢ်န့ၣ်မ့ၢ်ဒီးဘၣ်တၢ်ဒုးနဲၣ်အီၤလၢ BGF န့ၣ်က့ၤကိးဝဲဒၣ်ဖဲ Light Night KTV ပူၤဖဲန့ၣ်လီၤဒ်န့ၣ် ပယီၤသုးဒီးပယီၤပၢၤကီၢ်လဲၤနုာ်လီၤဖီၣ်ဝဲဒၣ် အဝဲဒၣ် တရူးလၢအမၤကမၣ်တၢ်တဂၤန့ၣ်, ဒီးဖဲန့ၣ်အခါန့ၣ် BGF သ့ၣ်တဖၣ်န့ၣ် လီၤဂာ်ဒ်သိးထွံၣ်မဲာ်က့ၣ်လီၤ တဲဝဲဒၣ်မ့ၢ်နီၤ, ဒီးအဝဲသ့ၣ်တဖၣ် တမၤထီၣ်ခိၣ်နီတဂၤဘၣ်နီၤ, အဝဲပျံၤဘၣ်ပယီၤသုးဒီး အဝဲသ့ၣ်အိၣ်တဂၤတဂၤအိၣ်ဘှ့ၣ်ယုၢ်လီၤနီၤ, ဘှ့ၣ်ယုၢ်နီၤ ပှၤက့ၤကိးအဝဲ တရူးတဂၤန့ၣ် လၢအခီပညီလၢတၢ်လီၢ်လၢအဝဲဒၣ် မၠၣ်ဝတံၣ်အဝ့ၢ် အဝဲပၢၤကီၢ်ဝဲၤဒၢးလၢနပၤမ့ၢ်နီၤ, ပၢၤကီၢ်ဝဲၤဒၢးဖဲန့ၣ်, ဒီးတၢ်လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပကတဲယၤလဲၣ် အဝဲန့ၣ် အဝဲပကတဲယၤလဲၣ် ပှၤလၢတကျၢၤသံဘၣ်ယဲတဒူၣ်မ့ၢ်နီၤ, ပှၤလၢတကျၢၤသံဘၣ်ယဲတဒူၣ်န့ၣ် အဝဲသ့ၣ်န့ၣ် အဝဲပကတဲဖဲမီၤစိရိၤဟံးတၢ်ခွဲးတၢ်ယာ်အဆၢကတီၢ်အခါန့ၣ် အဝဲသ့ၣ်န့ၣ် မၤဟးဂီၤဝဲဒၣ်တၢ်ခွဲးတၢ်ယာ်အါထီၣ်မ့ၢ်နီၤ, ခီပညီ BGF နီၤ, ဒီး BGF တဒူၣ်အံၤမ့ၢ်ဝဲဒၣ်မီၢ်သိးအပှၤဒီးပၣ်ဃုာ်စ့ၢ်ကီးဒီးတ့ဝ့အပှၤစ့ၢ်ကီးလီၤမ့ၢ်နီၤ, ဒီးတ့ဝ့မီၢ်သိးမ့ၢ်ဒၣ်တဒူၣ်ဃီလီၤမ့ၢ်နီၤ, BGF KNA တၢ်တဒူၣ်တဒူၣ်ဃီလီၤအဃိန့ၣ်, ဒီးအဝဲသ့ၣ်န့ၣ် တဲဝဲဒၣ်မ့ၢ်နီၤ, တဲဝဲဒၣ်လၢအဝဲခီပညီကမျၢၢ်သ့ၣ်တဖၣ်န့ၣ် မၤဝဲဖိသၣ်ဒ်လီၤဒုန့ၣ် ခီပညီန့ၣ် အဝဲပကတဲလဲၣ် လၢအဝဲသ့ၣ်အိၣ်တၢ်ခွဲးတၢ်ယာ်လီၤစှၤလီၤ, အဝဲပှၤတဒူၣ်မ့ၢ်နီၤ, ပယီၤတကဲထီၣ်စှၤလးအံၤလံဧါဒီး မ့ၢ်တဲမ့ၢ်နီၤ, ဖဲန့ၣ်ဝံၤန့ၣ် တဲဝဲဒၣ် မ့မ့ၢ်လၢ အပှၤကမျၢၢ်အသိလ့ၣ်သ့ၣ်တဖၣ်ဒီးဘၣ်ဒိဒီး တၢ်တဟ့ၣ်က့ၤဝဲအလုၢ်အပှ့ၤနီတဘးဘၣ်မဲာ်ညါန့ၣ်, မ့မ့ၢ်လၢပှၤနီၣ် Honda Fit ကစၢ်တဂၤနီၤ အဝဲဘၣ်ဒိဝဲဒၣ်, ဒီးပှၤဒီးစဲးကဲး တၢ်ကၢ်ခံဂၤန့ၣ် စုကၢ်ခီကၢ် ဒီးပသ့ၣ်ညါစ့ၢ်ကီးလၢ BGF မၤဒၢၣ်ဝဲဒၣ် ပှၤကမျၢၢ်တဖၣ်အံၤစ့ၢ်ကီးဒုန့ၣ်နီၤ အဝဲဖဲမၠၣ်ဝတံၤအပူၤဝ့ၢ် ဘၣ်ဃးလၢပှၤလၢဟးမၤစၢၤတၢ်ခီပညီအံၣ်မံလၢအဖှဲးမ့ၢ်နီၤ ကိးဝဲဒၣ်လၢ အသ့ၣ်ဖှဲးတဖှဲးအမံၤနီၤ ကိးဝဲဒၣ်လၢ မတၤ Rescue နီၤ ကိးဒၣ် Rescue မၠၣ်ဝတံၤ team မ့ၢ်နီၤ အ group တဖှဲးန့ၣ် လဲၤဆှၢဝဲဒၣ်ပှၤဘၣ်ဒိသ့ၣ်တဖၣ်အံၤဆူတၢ်ဆါဟံၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဒီးလၢတၢ်ကစီၣ်အပူၤန့ၣ် ဒီပုၢ်ဒီဝဲၢ်နီၤ တဘျီခီပမၤတၢ်ကစီၣ်န့ၣ် ပထံၣ်လၢ BGF အပှၤသ့ၣ်တဖၣ်ဟဲ comment ဝဲဒၣ်မ့ၢ်နီၤ တဲဝဲဒၣ်လၢအသုးဖိနီၤ မ့မ့ၢ်အဝဲသ့ၣ်ဝးတၢ်ဖၠးဒီးပတယာ်တဘၣ်ဘၣ်နီၤ သနာ်က့န့ၣ် ယဆိကမိၣ်န့ၣ် ကဘၣ်မ့ၢ်ဒၣ်လၢပှၤဝးတၢ်ဖၠးလီၤ. မ့ၢ်ဝးတၢ်ဖၠးလၢပှၤအဂၤဒီးယတယာ်တဘၣ် မ့မ့ၢ်နဟဲဝးတၢ်ဖၠးယၤဒီး ယခိၣ်အဝဲ ယတယီၣ်ဘၣ်မ့ၢ်နီၤ ယအဲၣ်ဒိးတဲရှဲရှဲလီၤမ့ၢ်နီၤ. ခီပညီတဲဝဲဒၣ်လၢပဘၣ်သးခးတၢ်ဟီနီၤ ပဘၣ်သးခးတၢ်ဟီဒီး ပဘၣ်သးခးပယီၤန့ၣ် ဘၣ်သးခးတၢ်ဟီ ခီဖျိလၢပသုးခိၣ်သုးနၢ်ဆံၣ်သူးန့ၣ် တဟ့ၣ်ပှၤတၢ်ကလုၢ်ဘၣ် တဲဝဲဒၣ်ဒ်န့ၣ်လၢ comment ပူၤန့ၣ်မ့ၢ်နီၤ ပဘၣ်သးခးတၢ်ဟီနီၤ ပှၤကွဲးဒၣ်ဝဲန့ၣ် ယဆိကမိၣ်တမ့ၢ် BGF အပှၤဘၣ် ကဘၣ်မ့ၢ်ဝဲဒၣ်လၢ PDF အပှၤတဂၤဂၤမ့ၢ်နီၤ ကွဲးဝဲလၢပယီၤချၢန့ၣ်အိၣ်လီၤ. ဘၣ်ဆၣ်သနာ်က့န့ၣ် ပှၤသ့ၣ်တဖၣ်န့ၣ် တလိၣ်နဝးတၢ်ဖၠးဘၣ်နီၤ ယအဲၣ်ဒိးတဲန့ၣ် ဘၣ်မနုၤအဃိလဲၣ် နမ့ၢ်ဘၣ်သးခးပယီၤန့ၣ် နခးနတၢ်ခွဲးတၢ်ယာ်အိၣ်လီၤ. ဘၣ်မနုၤအဃိလဲၣ် အိၣ်ဒီဒူၣ်လီၤ ကညီဖီၣ်စုကဝဲၤအိၣ်ဒီဒူၣ် လၢအခးပယီၤန့ၣ် KNLA အိၣ် KNDO အိၣ် PDF အိၣ် နလဲၤဝးလီၤအကျါနခးအီၤ အလူၤနၤတသ့ဘၣ် အကလဲၤလူၤနၤယၤလဲၣ် အလူၤနၤတဘူၣ်ဘၣ် အတလူၤနၤဘၣ်. တဲသဲလၢပှၤတဒူၣ်န့ၣ် ခီဖျိလၢတခးဘၣ်ဒီးနီၤ ပထံၣ်လၢကလုာ်အဝဲပယီၤဖိသ့ၣ်တဖၣ်ဒုန့ၣ် ကဒီးပတဲလဲၣ် မနၤလိၤစ့ၢ်အိၣ်ယံၤမ့ၢ်နီၤ ခီပညီကွၢ်ဝဲဒၣ်ဒီး ပယီၤတဒူၣ်အံၤ ဘၣ်မနုၤအဃိလဲၣ် တခးလၢနီတဘျီဒ်သိးလၢကခးတၢ်အဂီၢ်န့ၣ် နဟဲဝးဒီး နဝးတၢ်ဖၠးန့ၣ်တန့ၢ်ဘၣ် အဒုးနဝးတၢ်ဖၠးန့ၣ်တမ့ၢ်အနၢ်ပူၤဘၣ်. အဝဲသ့ၣ်သးမ့ၢ်အိၣ်ခးပယီၤတပှၢ် ခးဝဲဒၣ် စစ်ကောင်စီ တပှၢ်တၢၢ်န့ၣ်မ့ၢ်နီၤ နလဲၤဖူလီၤလၢ KNLA အိၣ် နလဲၤဖူလီၤလၢ KNDO အိၣ်န့ၣ် နခးဘၣ်ဘျဲဘျဲလီၤ နဘၣ်သးခးန့ၣ် နခးကိးမုၢ်နံၤဒဲးလီၤ လၢ PDF အိၣ်န့ၣ် မန္တလေးတိုင်း မကွေးတိုင်း န့ၣ် အိၣ်ဒီဒူၣ်သုးအီသး ဘၣ်ဆၣ်သနာ်က့ ပသ့ၣ်ညါလီၤပှၤတဒူၣ်န့ၣ် တမ့ၢ်လၢအခိၣ်အနၢ်ဟ့ၣ်အီၤ အခိၣ်အနၢ်မ့ၢ်ဟ့ၣ်နာ်က့ တၢ်ကလုၢ်နာ်က့သ့ၣ် တမ့ၢ်လၢကခးဝဲဘၣ်. အဝဲ ဘၣ်မနုၤအဃိလဲၣ် အဝဲသ့ၣ်န့ၣ် လၢတၢ်ဃုထၢကျဲဂၤန့ၣ် ဃုထၢဘၣ်ဝဲဝံၤလံ. ပှၤဖီၣ်စုကဝဲၤအကရူၢ်တဖၣ်အံၤ မ့ၢ်အိၣ်ဒီဒူၣ်စ့ၢ်ကီးလီၤ လၢကီၢ်ဆၢန့ၣ်နီၤ. ပှၤဖီၣ်စုကဝဲၤလၢမၤအီၣ်ဝဲဒၣ် မုၢ်ကျိၤဝဲၤကွာ်အဂီၢ်မ့ၢ်ဂ့ၤ ဒီးပာ်ဖျါထီၣ် like တစဲးနမှဲလၢ ဃ့အီၣ်တၢ်လၢထံလီၢ်ကီၢ်ချၢမ့ၢ်ဂ့ၤ ဒ်န့ၣ်မ့ၢ်ဂ့ၤ, ဒီးပကတဲလဲၣ် ဆီလီၤအီၣ်က့ၤန့ၣ်မ့ၢ်ဂ့ၤ သ့ၣ်တဖၣ်အိၣ်ဒီဒူၣ်လီၤ. ပကတဲလဲၣ် တော်လှန်ရေးလှုပ်ရှားသမား မ့ၢ်နီၤ, တော်လှန်ရေးအမည် ခွန်ကရင် နာမည် ရောင်းစားပြီးတော့ တော်လှန်ရေးလှုပ်ရှားတဲ့ကောင်မျိုး ယဲန့ၣ် အိၣ်ဒီဒူၣ်လီၤ. အဃိတၢ်န့ၣ် မ့ၢ်ပသုမ့ၢ်ဘၣ်သးခးတဘၣ်တၢ်ပယီၤန့ၣ်မ့ၢ်နီၤ, နဘၣ်သးခးန့ၣ်ဝးလီၤမး, သုခဲအံၤလၢ Cobra သုးရ့ၣ်ပူၤန့ၣ် ခးယၤ ဒီနံၤလၢတၢ်ဒုးကဲထီၣ်လၢန့ၣ်, နလဲၤဝးလီၤတၢ်ဂ့ၢ်ကီအိၣ်ဘၣ် နလဲၤဝး နတလဲၤတကျိဘၣ်နာ်အံၤ နလဲၤဝးဟ့ၣ်လီၤနၤကျိဒီး တဘၣ်သးခးဝဲဘၣ်န့ၣ် နဝးတၢ်ဖၠးန့ၣ်တန့ၢ်ဘၣ်, ဒီးနဝးတၢ်ဖၠးန့ၣ်တမ့ၢ်အဘျုးအဝဲသ့ၣ်အီၤဒ်န့ၣ် ပကတဲယၤလဲၣ် ဘၣ်တၢ်ကိးထံၣ်ဘၣ်အဝဲသ့ၣ်ဝံၤလၢာ်လံမ့ၢ်နီၤ. အဃိန့ၣ် လၢပှၤတခးတၢ်ဘၣ်ဆၢကတီၢ်ခါန့ၣ် ဟးက့ၤအံၤကအိၣ်မ့ၢ်နီၤ, အတခးဘၣ်ဒၣ် ခးဘၣ်ဒၣ်တၢ်ခွဲးတၢ်ယာ်တအိၣ်ဘၣ်, မ့ၢ်ခးဝဲဒၣ်န့ၣ် မ့ၢ်မတၤတုၤလၢပှၤဒုးတပှၢ်တၢၢ်အီၤဒ်န့ၣ် အဝဲဒ်လဲၣ် ပကတဲလၢပာ်ဒ့ၣ်ပာ်ကမၣ်ကဒါအံၤ တၢ်ဒ်န့ၣ်အိၣ်စ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် တၢ်သ့ၣ်တဖၣ်န့ၣ်အီၤဒ်န့ၣ် မ့မ့ၢ်လၢ ဟဲကွဲးဝးတၢ်ဖၠး နဟဲက့ၤဝးတၢ်ဖၠးဒ်န့ၣ်ဒီး တယီၣ်ဘၣ်, ဘၣ်မနုၤပှၤတဒူၣ်န့ၣ် အဂ့ၢ်အကျိၤတဒူၣ်ဘၣ်တဒူၣ်အတၢ်အိၣ်သးန့ၣ် အဝဲ ပတသ့ၣ်ညါမျးမျးကယၤပှဲၤပှဲၤဘၣ်နာ်က့ ခီဖျိလၢပဒိၣ်ထီၣ်ဘၣ်လၢဟီၣ်ကဝီၤတၢ်လီၢ်ဒီး ပဟဲဒ်လီၤ, တမ့ၢ်လၢပဒိၣ်ထီၣ်လၢမးဒီး အဝဲပက့ၤဃုသ့ၣ်ညါဒ်န့ၣ် တမ့ၢ်စ့ၢ်ကီးဘၣ်မ့ၢ်နီၤ. အဃိတၢ်န့ၣ် တၢ်ဂ့ၢ်ဝဲန့ၣ်အီၤဒ်ဒီး ကြၢးဆိကမိၣ်ထံ, အဃိတၢ်န့ၣ် အဲၣ်ဒိးတဲန့ၣ်ဒီး ဒီပုၢ်ဒီဝဲၢ်သ့ၣ် တၢ်လၢပှၤလၢမၤသကိးတၢ်သုးမီၤစိရိၤကရူၢ်န့ၣ်မ့ၢ်နီၤ, မၤသကိးတၢ်န့ၣ်လၢကျဲကလုာ်ကလုာ်လီၤ. တၢ်လၢသုးမီၤစိရိၤကရူၢ်န့ၣ် ပှၤမၤသကိးတၢ်သ့ဒၣ်ထဲလၢအဝဲဒၣ် ပှၤဘၣ်လဲၤအိၣ်လၢဝ့ၢ်တကူၣ် ဘၣ်လဲၤအိၣ်ဖှိၣ်ထဲန့ၣ်ပတီၢ်တမ့ၢ်ဘၣ်. ပှၤတလဲၤနီတဘျီဘၣ်နာ်က့သ့ၣ် တၢ်ဆဲးကျိးဆဲးကဒါပတီၢ်န့ၣ် ပှၤလၢမၤသကိးတၢ်န့ၣ်အိၣ်န့ၣ်အိၣ်လီၤမ့ၢ်နီၤ. အဃိတၢ်န့ၣ် မ့ၢ်တၢ်လၢလီၤဘၣ်ယိၣ်, အဃိတၢ်န့ၣ် တၢ်လၢအဝဲသ့ၣ် မ့ၢ်ဘၣ်သးဒုးသုးမီၤစိရိၤန့ၣ် ဒုးဝဲတၢ်ခွဲးတၢ်ယာ်အိၣ်ဖးယံာ်လံ, တဒုးဘၣ်. သနာ်က့ဒီး တၢ်ခွဲးအခီဖျိလၢအဝဲသ့ၣ်န့ၣ် တၢ်လုၢ်အီၣ်လုၢ်အီဝဲသ့ၣ်လၢသုးမီၤစိရိၤ ဒီးဘၣ်တၢ်ပၢဆှၢန့ၢ်အဝဲသ့ၣ်ဒီး တၢ်ဟ့ၣ်စုနဲၣ်ကျဲန့ၢ်အဝဲသ့ၣ်လၢတၢ်ဂ့ၢ်ဝဲန့ၣ်မ့ၢ်နီၤ. ခီပညီကညီတၢ်ပၢၢ်ဆၢအံၤ မ့ၢ်ဝဲဒၣ်တၢ်ပၢၢ်ဆၢတခါလၢ အတအိၣ်ဒီးလါမုၢ်လါလၢစ့ၢ်ကီးဘၣ်. အိၣ်ဝဲဒၣ်လၢတၢ်မုာ်သးမၤကလီ တၢ်အဲၣ်ဘၣ်ပှၤကလုာ် တၢ်ဟ့ၣ်လီၤသးအဒါလီၤဘၣ်. မ့မ့ၢ်လၢတၢ်ဖံးတၢ်မၤတၢ်ကရၢကရိလၢအဂၤန့ၣ် အိၣ်ဝဲဒၣ်ဒီးအလါမုၢ်လါလဲအိၣ်စ့ၢ်ကီးနီၤ, အိၣ်ဒီးတၢ်ခွဲးတၢ်ယာ် အိၣ်ဒီးအဝဲသ့ၣ်မတၤဒ်လဲၣ် အိၣ်ဒီဒူၣ်လီၤနီၤ. အဃိတၢ်န့ၣ်အီၤဒ်န့ၣ် တဒ်သိးဝဲဒၣ် အဝဲ KNU စုတီၤဖီလာ် သုးမုၢ်သံၣ်ဘိသ့ၣ်တဖၣ် KNLA KNDO သ့ၣ်တဖၣ်ဘၣ်မ့ၢ်နီၤ. အဝဲတဖၣ်န့ၣ်ဒီးလါမုၢ်လါလဲတအိၣ်ဘၣ်, ဒ်တၢ်ပှၤကမျၢၢ်မ့ၢ်ဒုးအီၣ်ဒီးအီၣ်, ခိၣ်နၢ်မ့ၢ်ဟ့ၣ်ဒုးအီၣ်ဒီးအီၣ်, အီၣ်ဘၣ်ဒ်န့ၣ်လီၤမ့ၢ်နီၤ. အိၣ်ဒၣ်လၢအအိၣ်မူသ့, ပၢၢ်ဆၢသ့, ဂံၢ်ဘါအိၣ်န့ၣ် ခီဖျိလၢကမျၢၢ်တၢ်ဆီၣ်ထွဲအဃိန့ၣ်လီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ်နီၤ, တၢ်ဂ့ၢ်တၢ်ကျိၤတၢ်ကစီၣ်လၢအဂုၤအဂၤလီၤတိၢ်လီၤဆီမ့ၢ်အိၣ်ဒီး ပကစဲးပာ်ဖျါလၢခံလီၤ. တၢ်ဂ့ၢ်တၢ်ကျိၤအီၤဒုဒီး ပကပတုာ်ဖဲတဟါညါအံၤန့ၣ်လီၤ. ထဲထဲလီၤမ့ၢ်နီၤ, တဟါညါအံၤအဂီၢ်န့ၣ် တၢ်ဘျုးကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. အဃိန့ၣ် ဟါနၤလၢအဂ့ၤခဲလၢာ်နီၤ.